ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 29 သီနီၤ 2023 နံၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤကတဲဘၣ်တၢ်ကစီၣ်သၢဘိးနီၤ, လၢမၠၣ်ဝတံၤလီၢ်ကဝီၤ လၢခးတီၤ အတၢ်ကစီၣ်ပာ်ဖျါတဘိးဒီးလၢ စကဲၣ်ကီၢ်ဒိၣ်တၢ်ဒုးကစီၣ်ဒီးလၢဆီကီၢ်စဲၣ်တၢ်ဒုးကစီၣ် တၢ်ကစီၣ်သၢဘိးန့ၣ်လီၤနီၤ. ဖဲလၢခးတီၤကစၢၢ်ဒီခိၣ်န့ၣ်ဒၣ် တၢ်ဂီၤတၢ်ဖီၣ်လၢအတဖိးသဲစးလၢအဝဲဒၣ် တၢ်ဘူၣ်တၢ်ဘါဘၣ်နီၤ, ပှၤတသ့ၣ်ညါဝဲဒၣ်အကလုၢ်ဘၣ်န့ၣ် အိၣ်ဝဲဒၣ် ပှၤထံၣ်န့ၢ်ဝဲဒၣ်နီၤ. ကန့ၣ်အဝဲဒၣ် ကစၢၢ်ဒီခိၣ်န့ၣ် မ့ၢ်ဝဲဒၣ်လၢ တဲဒၣ်ဒုၣ်ဒါသုးမီၤစိရိၤန့ၣ် တဲဝဲဒၣ်မ့ၢ်ဝဲဒၣ်လၢတၢ်ဘူၣ်တၢ်ဘါလီၢ်ကျဲကန့ၣ်အဃိန့ၣ်ဒၣ် သုးခိၣ်ဒးဘီဝဲဒၣ်တၢ်စံးဆၢအီၤလၢ မ့မ့ၢ်လၢနတဲလၢတၢ်ဘူၣ်တၢ်ဘါလီၢ်ကျဲန့ၣ် အဝဲသ့ၣ်ဒုၣ်ဒါသုးမီၤစိရိၤမ့ၢ်တဟးက့ၤဆ့ၣ်နီၤအိၣ်ဝဲဘၣ်န့ၣ် သးဝဲသ့ၣ်နာ်က့န့ၣ် သးကဟးထီၣ်ကွံာ် တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ်မၠၣ်ဝတံၤဝ့ၢ် အကၠီၤစုလိာ်သးနွံတၢၢ်နီၤ, ဒီးကီၢ်ပယီၤဒီးယိၤကီၢ်အဆၢ မ့ၢ်ဝဲဒၣ်လၢလဲၣ်ခးတီၤတၢ်လူၢ်ကစၢၢ်ဒီခိၣ်န့ၣ်နီၤ တဲဝဲဒၣ်လၢမ့ၢ်ဝဲဒၣ် တၢ်ဘူၣ်တၢ်ဘါလီၢ်အကျဲအဃိန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်တဟးက့ၤဆ့ၣ်နီၤဝဲဘၣ်န့ၣ်ဒၣ် မ့ၢ်အၢၣ်လီၤအသးမူးမူးနီၢ်နီၢ်န့ၣ် အဝဲ သုးခိၣ်ဒးဘီခီန့ၣ် အကဟးထီၣ်ကွံာ်ဝဲက့ၤန့ၣ်နီၤ. မ့ၢ်ဝဲဒၣ်လၢ KNLA ကညီသုးမုၢ်ဒိၣ်သုးခိၣ်ဒးဘီ အဝဲဒၣ်သုးကျိၤခိၣ်မးနီၤ ခီၣ်ပြးသုးကျိၤခိၣ် စံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ ဟံးန့ၢ်ဝဲတၢ်စိတၢ်ကမီၤ တဖုအံၤနီၤ, မ့ၢ်ဝဲဒၣ်လၢအဂီၢ်န့ၣ် မ့ၢ်ဝဲဒၣ်လၢသုးတၢ်အိၣ်သးအဂီၢ်န့ၣ် တၢ်ရ့ဒိၣ်ဝဲဒၣ် မ့ၢ်ဝဲလဲၣ်ခးတီၤ တၢ်ဝီတၢ်စခန်းကုန်းအံၤနီၤ. ကန့ၣ်အဃိန့ၣ် ဖဲလါ ဖဲအပူၤကွံာ်လါ June နီၤ ပထီၣ်သ့န့ၢ်ဝဲဝံၤလံ လါ July နီၤ ပထီၣ်သ့န့ၢ်ဝံၤလံဘျီန့ၣ် ပဝဲဒၣ် KNLA ကညီသုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်န့ၣ် လဲၤထီၣ်သ့န့ၢ်ဝဲ အိၣ်ဝဲဒၣ်လံန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ်ဒၣ် တဲဝဲဒၣ်လၢလီၢ်ကဝီၤန့ၣ် မ့ၢ်ဝဲဒၣ်လၢ တၢ်ဘူၣ်တၢ်ဘါလီၢ်ကဝီၤကန့ၣ်အဃိန့ၣ်ဒၣ် မ့မ့ၢ်တဲလၢ တၢ်ဘူၣ်တၢ်ဘါလီၢ်ကဝီၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤအခိၣ်အနၢ်န့ၣ် မ့ၢ်အၢၣ်လီၤအသးလၢ တဟးက့ၤဆ့ၣ်နီၤအိၣ်ဝဲဘၣ်န့ၣ်နီၤ လီၢ်ကဝီၤဖဲန့ၣ်သ့ၣ်တဖၣ်နာ်က့န့ၣ် အဝဲဒၣ်သုးခိၣ်ဒးဘီန့ၣ် ကဟးထီၣ်ကွံာ်ဝဲစ့ၢ်ကီးန့ၣ်ဒၣ် စံးဝဲဒၣ်န့ၣ်လီၤနီၤ. နာ်က့ အဲၣ်ဒိးတဲ သုးခိၣ်ဒးဘီနီၤ, ဒုၣ်ဒါသုးမီၤစိရိၤန့ၣ်နာ်တသ့ဘၣ်နီၤ, အဝဲအဲၣ်လီၤနာ်က့အသးဘၣ်ဆၣ်နာ်က့န့ၣ် အကလီလံနၤလီၤနီၤ. ဘၣ်မနုၤလဲၣ်န့ၣ် အဝဲဒၣ်တၢ်ကစီၣ်န့ၣ် ဟးထီၣ်ကၢလံအဃိန့ၣ် ခဲကိာ်န့ၣ် အဝဲသ့ၣ်န့ၣ် ကဆဲးကျိးဝဲဒၣ်ဒီး ပဝဲဒၣ်ကညီခိၣ်နၢ်နီၤ, လၢ KNU ခိၣ်နၢ်ဂ့ၤ လၢ NCA ခိၣ်နၢ် တဘျီန့ၣ် ကတဲလိာ်သးဘျီန့ၣ် ကအၢၣ်လီၤဝဲဒၣ်အတလိၣ်ဘၣ် သးဝဲသ့ၣ်တက့ၢ်အိၣ်ဘၣ် တပှၤဝဲဟးထီၣ်ကွံာ်ဟဲအိၣ်န့ၣ် ဘၣ်ဆၣ်သနာ်က့ ဖဲန့ၣ်ကဲတၢ်ဝီတဲကိးမး တၢ်ဝီတဲကိးလီၤ ခဲန့ၣ်က့ၤဆီလီၤဝဲန့ၣ် က့ၤဆီလီၤဘျီန့ၣ် ကက့ၤခိးဝဲလီၤနီၤ. အမ့ၢ်ခိးခိးဝဲဘျီန့ၣ် အါန့ၢ်ဝဲလီၤန့ၣ် လဲၤခး လဲၤမၤပူၤတန့ၢ်လၢၤဘၣ်နီၤ. ကန့ၣ်အဃိန့ၣ် တၢ်လီၢ်လၢပထီၣ်သ့န့ၢ်န့ၣ်ဒ် ပတဘၣ်ပျဲစုဘၣ်နီၤ. တၢ်ပကဒုးန့ၢ်ထံဒုးန့ၢ်ကီၢ်ဒီး နထီၣ်န့ၢ်ဘျီန့ၣ် ဘၣ်တဲ တဲတကိးကဒါဒီး ဒုၣ်ဒါသုးမီၤစိရိၤဘၣ်ပျဲန့ၢ်လၢလီၢ်ကျဲန့ၣ် အခီပညီတအိၣ်ဘၣ်နီၤ. အဲၣ်ဒိးတဲန့ၣ် တၢ်ဝဲဒၣ် တၢ်ဘူၣ်တၢ်ဘါလီၢ်ကျဲမတၤကျဲတသ့ၣ်ညါဘၣ်နီၤ. မ့မ့ၢ်တၢ်ဘူၣ်တၢ်ဘါလၢခီၣ်ထံးအဘၣ်နုာ်လဲၤအိၣ်ဝဲလီၤနီၤ. အအိၣ်လံဘျီန့ၣ် တမ့ၢ်လၢပှၤသမၢတၢ်ဘူၣ်တၢ်ဘါလီၢ်ကျဲဘၣ်. အဝဲဒၣ်န့ၣ် အဘၣ်ပျၢ်ဝဲလီၤနီၤ. အဘၣ်ပျၢ်ဝဲဒၣ် အအိၣ်မၤဝဲ background လီၤ. အဲၣ်ဒိးတဲယၤန့ၣ်မးနီၤ. ဘၣ်မနုၤလဲၣ် သုးခိၣ်ဒးဘီသ့ၣ်န့ၣ် အထီၣ်အိၣ်တၢ်လီၢ်န့ၣ် လၢပူၤတ့ၢ်ကွံာ်န့ၣ် ပတသ့ၣ်ညါဘၣ် ပနၢ်ဟူဘၣ်တၢ်ကစီၣ်ပတဲဘၣ်မးနီၤ. လၢန့ၣ်လၢသိၣ်ထၣ်ကွံာ်လၢညါပူၤတ့ၢ်ကွံာ်သ့ၣ်တဖၣ်န့ၣ်ဧါ တဘျီန့ၣ် အကျဲၤလိာ်သးဘျီန့ၣ် ယမ့ၢ်ဝဲသုးခိၣ်ဒးဘီဟးထီၣ်ဟးထီၣ် သုးခိၣ်ဒးဘီဟးလၢခံဘျီန့ၣ် ဟဲထီၣ်ဝဲဒၣ်ဂံၢ်ဘါအါဂီၢ်ဘျီန့ၣ် ခးတဖိဝဲဒၣ်န့ၣ် ပတဲဝဲ DKBA န့ၣ် ခးစၢၤဒံးမး ကန့ၣ်အဃိန့ၣ် ဖဲန့ၣ် ဒ်လဲၣ် ဒ့မုၣ်နီၣ်အဲၣ်မူဧါ ဖိဒိၣ်မုၣ်နီၣ်အဲၣ်မူတဂၤန့ၣ် လီၤအိၣ်ဝဲဖဲန့ၣ်မးနီၤ. တၢ်ကစီၣ်န့ၣ် လၢညါန့ၣ် ပသ့ၣ်ညါဘၣ်န့ၣ် ကန့ၣ်အဃိန့ၣ် လိၣ်နာ်နီတစဲးဘၣ်ခဲန့ၣ် ပှၤမ့ၢ်တဲနာ်က့လၢ တကဟဲက့ၤဆ့ၣ်နီၤဘၣ်န့ၣ် ဟဲက့ၤဆ့ၣ်နီၤဘၣ် မ့ၢ်အၢၣ်လီၤနာ်က့သးန့ၣ် လိၣ်နာ်လ့ၤတက့ၢ်ဘၣ်ဒီး အဲၣ်ဒိးတဲယၤနီၤ. တၢ်လီၢ်န့ၣ် နလိၣ်ပျဲဝဲလဲၣ် နထီၣ်န့ၢ်ဘျီ နကဘၣ်ထီၣ်အါဆူမဲာ်ညါန့ၣ်နီၤ. နကထီၣ်သ့န့ၢ်အဝဲဒၣ်တၢ်လီၢ်တၢ်ကျဲမးနီၤ. နကထီၣ်သ့တၢ်လီၢ်တၢ်ကျဲန့ၣ် နထီၣ်ဝံၤဘျီ နဟ့ၣ်လီၤက့ၤထီၣ်န့ၣ်လီၤဒီး လိၣ်ထီၣ်လၢၤဝဲလဲၣ်နီၤ. အဲၣ်ဒိးတဲယၤမးနီၤ. မၤသ့ဝဲဒၣ်ကရံၣ်နံၤ ကရံၣ်နံၤထီၣ်ထံၣ်န့ၣ် သ့ဝဲပံယၤတၢ်လီၢ်တၢ်ကျဲစခါန့ၣ် အဖျၢၣ် 10 ဖျၢၣ်သ့ပံယၤဒီးဝ့ၢ်ဒီးဝ့ၢ် မဲာ်ဆဲဝ့ၢ်တဝ့ၢ်န့ၣ် အကီၢ်စဲၣ် မြို့နယ်ဒီးမြို့နယ် သ့ဝဲပံယၤဘၣ်မၤဒ်န့ၣ်မးနီၤ. သ့ဝဲပံယၤဒီး ပြဿနာမ့ၢ်ထီၣ်လၢခံလၢ ဒုၣ်ဒါသုးမီၤစိရိၤမ့ၢ်ထီၣ်ဒီးခးယၤဒုးယၤန့ၣ် ဘၣ်မၤဒ်လဲၣ်နီၤ. အဝဲန့ၣ် ကရင်ပြည်နယ်န့ၣ် နဘၣ်သ့ဆိတၢ်မၠၣ်ဝတံၤဝ့ၢ်န့ၣ်န့ၣ် သ့ဝံၤမၠၣ်ဝတံၤကီၢ်ကရ့ၣ်တၢ်ကျါန့ၣ် သ့ဝံၤပံယၤလီၤန့ၣ် ခးလဲၤလိာ်ယၤနီၤ. ထံဖိကီၢ်ဖိ ကမျၢၢ်ထံဖိကီၢ်ဖိအိၣ်လၢလီၢ်ခံပှဲၤပှဲၤလီၤနီၤ. ကညီသုးမုၢ်ဒိၣ်သ့ၣ်တဖၣ်န့ၣ်နီၤ အဝဲတလိၣ်သးဆံးဘၣ် တလိၣ်တဲသကိးတၢ်ဒုၣ်ဒါသုးမီၤစိရိၤန့ၣ်ကဲမးနီၤ. ယအဲၣ်ဒိးတဲယၤနီၤလၢယၤ ဒုၣ်ဒါသုးမီၤစိရိၤအလဲၤခးတီၤတၢ်ဝီတဲ သုးစခါကိန့ၣ်နီၤ တဲဝဲဒၣ်လၢအဝဲဒၣ်တၢ်ဘူၣ်တၢ်ဘါလီၢ်ကျဲမးနီၤ. ဘၣ်ဆၣ်သနာ်က့န့ၣ် အဝဲအိၣ်စ့ၣ်ဆီလီၤသးဖဲဆၢကတီၢ်ဖဲန့ၣ်တခါန့ၣ်ညါ ခးတပျုၢ်တပျီၤအဝဲကျိဖးဒိၣ်လၢ အဝဲဒၣ်တၢ်လီၢ်တၢ်ကျဲလၢဒူသဝီပူၤ တကုစးဒၣ်နီၤ အိၣ်ဝဲဒၣ်န့ၣ် သုးခိၣ်ဒးဘီစံးဝဲဒၣ်န့ၣ်လီၤနီၤ. တၢ်လီၢ်ဟီၣ်ကဝီၤ တၢ်လီၢ်တတီၤန့ၣ်ဒီး နပာ်ပနီၣ်ဝဲဒၣ်လၢတၢ်ဘူၣ်တၢ်ဘါလီၢ်ကျဲ တၢ်လၢဒုၣ်ဒါသုးမီၤစိရိၤကလုာ်ဒူၣ်စိသ့ၣ်တဖၣ်န့ၣ် တၢ်အအဲၣ်အထံအကီၢ်န့ၣ် တၢ်ဂ့ၢ်ခီၣ်ထံးန့ၣ် အဝဲတဲထီၣ်ယဲန့ၣ်လီၤ. တဲဝဲဒၣ် အမျိုးဘာသာသာသနာ အဲၣ်ကလုာ်တဲဝဲဒၣ် တဘျီန့ၣ် အမျိုးဒီး အဲၣ်လီၤကလုာ်မးနီၤ ဘာသာ အမျိုးဒီးဘာသာတခါအီၤန့ၣ် ကလုာ်ဒီးဝဲဒၣ် ဘာသာန့ၣ်ကလုာ်ယံမးနီၤ သာသနာ တၢ်ဘူၣ်တၢ်ဘါ တဲယလဲၣ်ဝဲဒၣ်အါဝဲမးနီၤ တဲဝဲယဲန့ၣ်လီၤ အမျိုးဘာသာသာသနာ ကီၢ်ဖဲလဲၣ်တဘ့ၣ်န့ၣ် အဝဲဒၣ်အတဲယဲန့ၣ်လီၤ. အနီၢ်နီၢ်န့ၣ် နမ့ၢ်ပာ်သးလၢ ယိၤပျဲန့ၣ် မ့ၢ်ပာ်သးလၢတၢ်ဘူၣ်တၢ်ဘါအလီၢ်အကျဲဒီး နဘၣ်လဲၤဆ့ၣ်နီၤဘၣ်ဒီး လဲၤဝဲဒၣ်ပှၤတၢ်ဘူၣ်တၢ်ဘါလဲၤမၤဘူၣ်ဘါသ့ၣ်တဖၣ်န့ၣ် သုးဒီးအိၣ်လၢအလီၢ်ကျဲန့ၣ် လဲၤမၤဆူၣ်နီၢ်ကဲန့ၣ် အလိၣ်ဝဲလဲၣ်န့ၣ်ခါနီၤ လိၣ်နၢ်နီၢ်ကဲဘၣ်န့ၣ် ဝံၤလၢန့ၣ်လီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤတၢ်လီၢ်န့ၣ် အဝဲဒၣ်အကဲဒၣ်တၢ်ခၢၣ်သးမးဒီး တၢ်ခၢၣ်သးကန့ၣ် တၢ်ရ့ကံလီၢ်ကဝီၤကန့ၣ်အဃိန့ၣ် အဝဲ အိၣ်ဝဲဖဲန့ၣ်ဘျီန့ၣ် အဝဲခးတပျုၢ်တဘျီ အဝဲကျိဖးဒိၣ်တၢ်ဃိတၢ်ဃၢၤတလံၣ်ပီၣ်ပဲာ်န့ၣ်လီၤ. ဒီးကျိဖးဒိၣ် 120 ဧါ လၢကျိဖးဒိၣ်လၢအကတီၢ်ထီၣ် ခးဝဲဒၣ်ထီဘိအိၣ်ဝဲဒၣ်န့ၣ် တၢ်ဝဲန့ၣ် အဝဲသ့ၣ်န့ၣ် အိၣ်ဝဲနာ်က့န့ၣ် အတဘၣ်ဒီးတၢ်သိၣ်တၢ်သီလၢခီၣ်ထံးလံဘၣ်. အတဘၣ်နီတမံၤဘၣ်နီၤ. အဝဲအိၣ်ဝဲန့ၣ် တဘၣ်တၢ်သိၣ်တၢ်သီဘၣ်န့ၣ် တဲဝဲန့ၣ်ပှၤ ပမ့ၢ်လဲၤအိၣ်ဘျီန့ၣ် အဝဲကဃုထီၣ်တၢ်ကမၣ်လၢလၢဘၣ်နီၤ. တီထီၣ်ဝဲဒၣ်ဂ့ၢ်ကျိၤလၢထံဂုၤကီၢ်နာ်က့န့ၣ် ဒုၣ်ဒါသုးမီၤစိရိၤဂ့ၢ်ကျိၤပှၤသ့ၣ်ညါလၢကၠီလံနီၤ တလိၣ်လဲၤတဲကွၢ်ဒၣ်လၢ သဲစးတၢ်ဘျၢဂ့ၢ်နီတစဲးလၢၤဘၣ်. အဝဲနဘၣ်တဲလၢ မ့ၢ်ဘၣ်တဲယလဲၣ် ဒါဒါဆ့ဒိၣ်ဒိၣ်ဆ့န့ၣ်နီၤ ဒါဒါဆ့န့ၣ် အဝဲမၤလၢကျီၢ်ဃဲန့ၣ် မၤလၢဃဲလီၤ အဝဲမၤလၢနီၣ်တီၢ်မၤနီၣ်တီၢ် အဝဲမၤလၢကျိမၤလၢကျိလီၤ. အဝဲမၤကဘီယူၤလီၤ အဝဲပကဘီယူၤအိၣ်ကဲန့ၣ် ကဘီယူၤဖိအိၣ်ကဲန့ၣ် ပဘၣ်မၤကဲန့ၣ်လီၤနီၤ. ဒုၣ်ဒါသုးမီၤစိရိၤလၢအပူၤတ့ၢ်န့ၣ် အဆီလီၤသးဖဲလဲၣ်ခါတီၤန့ၣ်မး အဝဲ ခဲအံၤန့ၣ် အိၣ်ဝဲဒၣ်တၢ်ဂီၤလၢ တသ့ၣ်ညါအကလုာ်ဘၣ်န့ၣ် တၢ်ဂီၤန့ၣ် မ့ၢ်အဖီၣ်လီၤအဂီၤယကွၢ်လံ, တမ့ၢ်ကစၢ်ကျီအဂီၤဘၣ်. အခိၣ်သၣ်ဃံန့ၣ် လီၤဂာ်ဝဲလၢ အင်္ဂါဂြိုဟ်သားဝဲတဲ မနုၤတၢ်ဒါဝဲလၢနီၤ, အပိာ်စၢ်န့ၣ် အတ့ဝဲနၤလဲၣ်န့ၣ်, အဝဲဒၣ် တၢ်လၢဒုၣ်ဒါသုးမီၤစိရိၤန့ၣ် အဝဲဒၣ် အကန့ၣ်လီၤနီၤ, လၢအပူၤတ့ၢ်ကွံာ်နာ်က့န့ၣ် တ့ထီၣ်ဝဲတၢ်ဂီၤတၢ်ဖီၣ်န့ၣ် ပာ်လီၤလၢဃိလိဝါခီၣ်ထံး ဒ်သိးလၢရွှေတိဂုံလၢညါပူၤတ့ၢ်ကွံာ်န့ၣ်ထံၣ် လဲၤတ့ထီၣ်ဝဲလၢဘီၣ်သိၣ်လဲၤပာ်လီၤဝဲ, ဒီးဖဲဝဲဒၣ် သးရွှေ သးရွှေအကၠိန့ၣ် လဲၤတ့လီၤဝဲလဲၤပာ်လီၤလၢမုၢ်နၤခီလီၤထံၣ်န့ၣ် မုၢ်ဆ့ၣ်ထီၣ်ဝဲလဲၤဘါအဃိလီၤထံၣ် ဘီၣ်သိၣ်ဖးဒိၣ်တဒုအိၣ်လၢကျဲခိၣ်ထိးန့ၣ်နီၤ, အဝဲဒၣ်ဒၣ်ယဲၢ်ဒၣ်စ့ၣ် အဝဲသ့ၣ်န့ၣ် အဝဲန့ၣ်နာ်ဝဲဒၣ် ဘ့ဒ့ၣ်လၢခနၤအါ အဝဲ ယၤတယၤဆံးမးနီၤ, ကနၤတ့တၢ်ဂီၤန့ၣ် တကြၢးတဘၣ်န့ၣ် အတၢ်န့ၣ် မတၤဂီၤမးတသ့ၣ်ညါဘၣ်နီၤ, အဖီၣ်လီၤဂီၤန့ၣ် ထံၣ်ဘၣ်ခဲလၢာ်လီၤနီၤ, တမ့ၢ်လၢတၢ်ဂ့ၤအကြၢးဘၣ်နီတစဲးဘၣ်နီၤ, တဘၣ်နီတစဲးဘၣ်န့ၣ် မ့ၢ်ဒၣ်ဒုၣ်ဒါသုးမီၤစိရိၤန့ၣ် အဲၣ်ဒိးတဲယၤန့ၣ်လီၤနီၤ, ဘျီယတဲတၢ်ဒုးကစီၣ်လၢ လၢဆီကီၢ်စဲၣ်နီၤ ဆီကီၢ်စဲၣ် ထၣ်တလးဝ့ၢ်တၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 28 ဂၤနီၤ, ဒီးပှၤသ့န့ၢ်ဝဲတၢ်စုကဝဲၤပၣ်ဃုာ်ဒီး RPG တကျီဒီးကျိဖိန့ၣ် ခဲလၢာ်ယဲၢ်ကျီနီၤ, ဆီသုးမုၢ်ဒိၣ်သ့ၣ်တဖၣ်နာ်က့ လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲ 11 ဂၤနီၤ တၢ်ကစီၣ်ပာ်ဖျါ ဆီကီၢ်စဲၣ်ဖဲထၣ်တလးကီၢ်ဆၣ်အကိာ်ပူၤ ဖဲမဟါအလါအီကူး 28 သီန့ၣ်နီၤ, တၢ်ထီၣ်ခးဝဲဒၣ်ဒုၣ်ဒါသုးမီၤစိရိၤအသုးစခါတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 28 ဂၤ, ပှၤသ့န့ၢ်ဝဲဒၣ်စုကဝဲၤကျိန့ၣ် ယဲၢ်ကျီနီၤ ပၣ်ဃုာ်ဒီး RPG န့ၣ်နီၤ, မ့ၢ်ဝဲဒၣ်လၢ ဆီသုးမုၢ်ဒိၣ် CNA နီၤ, ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ, ဖဲလါအီကူး 28 သီ ဖဲထၣ်လးကီၢ်ဆၣ် တၢ်ကိနီၤ, တၢ်လီၢ်န့ၣ် ပှၤလၢတၢ်ကိန့ၣ် အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတီလူခိၣ်န့ၣ်နီၤ, တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤ ပှၤလဲၤထီၣ်ခးဒုၣ်ဒါသုးမီၤစိရိၤန့ၣ် သံဝဲ 28 ဂၤနီၤ, ဘၣ်ဒိဒိဝဲဒၣ်န့ၣ် အဂၤ 60 ဘျဲၣ်နီၤ, ဘၣ်ဒိဝဲနးနးကလဲာ်အိၣ်ဝဲဒၣ်န့ၣ်နီၤ, ဒီးလၢဝဲဒၣ် ပှၤဘၣ်ဒိသ့ၣ်တဖၣ်န့ၣ် အဝဲသ့ၣ်က့ၤကၠိၣ်ဝဲလၢဟါခါတၢ်ဆါဟံၣ်တကပၤန့ၣ် က့ၤကူစါယါဘျါဖဲန့ၣ် အိၣ်ဝဲဒၣ်န့ၣ်နီၤ, ဒီးပှၤန့ၢ်ဝဲဒၣ်စုကဝဲၤန့ၣ် ကျိလွံၢ်ကျီ, ကျိယဲၢ်ကျီန့ၣ်မးနီၤ, ပၣ်ဃုာ်ဒီး RPG တကျီန့ၣ်လီၤနီၤ. ထၣ်တလးဝ့ၢ်တၢ်ဒုးဝဲအံၤ မ့ၢ်ဝဲဒၣ်လၢ CNA CDF Zone 2 နီၤ, အ CDF ထၣ်တလး, CDF ထၣ်တလး, ဒီးဝဲဒၣ် CDF ဟါခါ သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်န့ၣ်လီၤနီၤ. ဖဲမဟါတၢ်ဒုးဝဲန့ၣ် မ့ၢ်လၢ CNA သုးတကပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်ယဲၢ်ဂၤနီၤ, CDF Zone 2 နာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်အိၣ်ဝဲလွံၢ်ဂၤ, CDF ထၣ်တလးနာ်က့တဂၤဒီး CDF ဟါခါနာ်က့န့ၣ်တဂၤ, ခဲလၢာ်ပာ်ဖှိၣ်ဃုာ်န့ၣ် အဝဲဒၣ်လုၢ်ထီၣ် အဝဲသ့ၣ်လုၢ်ထီၣ်သးလၢ သမူလၢထံကီၢ်ပှၤကလုာ်အဂီၢ်န့ၣ် အိၣ်ဝဲဒၣ် 11 ဂၤစ့ၢ်ကီးန့ၣ်လီၤနီၤ. ထၣ်တလးဝ့ၢ်တၢ်ကိသုးကလၢၤတၢ်လီၢ်ဝဲန့ၣ် ခဲအံၤန့ၣ် ပှၤလဲၤခးဒီးအဝဲဒၣ် drone မ့ၣ်ပိၢ် အဝဲဒၣ်အိၣ်ဒံးဝဲဒၣ်န့ၣ်လီၤနီၤ. မ့မ့ၢ်လၢ CNA သုးကရၢတၢ်ပၢၢ်ဆၢသ့ၣ်တဖၣ်န့ၣ်ဒီး လုၢ်ထီၣ်သးသမူထံကီၢ်ပှၤကလုာ်အဂီၢ် 11 ဂၤမးနီၤ. ကန့ၣ်အဃိန့ၣ် အဝဲသ့ၣ်န့ၣ် ဖဲမဟါတနံၤ တၢ်ကစီၣ်ပာ်ဖျါန့ၣ် တခိၣ်တၢဖဲ ခေတ်သစ် Media Post လီၤန့ၣ်မ့ၢ်နီၤ, ဖဲမုၢ်ဂီၤနီၤ, တၢ်ဒုး အဝဲဒၣ်မဟါတနံၤ တၢ်ဒုးတၢ်သံစရီန့ၣ် ပာ်ဖျါဝဲထဲဒ်အဝဲဒၣ် ဆီသုးမုၢ်ဒိၣ်တပၤန့ၣ် လုၢ်ထီၣ်သးသမူထံဖိလၢ 11 ဂၤနီၤ, လၢ အဝဲဒၣ် လုၢ်ထီၣ်သုးမီၤစိရိၤပၤန့ၣ် တပာ်ဖျါန့ၣ် ခဲဂီၤန့ၣ် ပာ်ဖျါလံနီၤ, အတၢ်သံဝဲဒၣ် 28 ဂၤနီၤ, ဒီးဘၣ်ဒိဝဲဒၣ်ဂၤ 60 ဘျဲၣ်နီၤ, နးနးကျဲနီၤ. ကန့ၣ်အဃိန့ၣ် ဆီသုးမုၢ်ဒိၣ်သ့ၣ်တဖၣ်န့ၣ် ဟူးဂဲၤဝဲဒၣ် မူးမူးနီၢ်နီၢ်နီၤ, တခိၣ်န့ၣ် အသးတၢ်ဒုးတၢ်ကၠိသးလၢ အဒုးတၢ်န့ၣ် မၤလီၤတစဲးတမံၤ ခဲအံၤန့ၣ် အဂံၢ်ဘါဆူၣ်ထီၣ်တံၢ်လီၤနီၤ, အဘၣ်လဲၤဝဲသ့ၣ်နာ်က့န့ၣ် အခိၣ်အနၢ်ဒိၣ်ထီၣ်အိၣ်လၢထံဖိအိၣ်နၤ တၢ်ဝဲသ့ၣ်န့ၣ် ဟ့ၣ်မၤစၢၤလိာ်သးနီၤ, ဒီးတၢ်စးစးသ့ၣ်နီၤ, အိၣ်တဘျုးဂၤဒဲး, ဆီသုးမုၢ်ဒိၣ်န့ၣ် ဆိကမိၣ်ဆံးတန့ၢ်ဘၣ်နီၤ. အဝဲအံၤမ့ၢ်တၢ်ကစီၣ်လၢအမုာ်လီၤနီၤ, ဒီးယကတဲပၠးဘၣ်ဒီးလၢ လၢအဝဲဒၣ် စကဲနီၤ, စကဲကီၢ်ဒိၣ်, စကဲကီၢ်ဒိၣ်ဖဲမ့က့ကီၢ်ဆၣ်အကိပူၤနီၤ, ကၣ်က့ ကၣ်က့အဝဲဒၣ်ပျူစောထီးအသုးကလၢၤ တၢ်လီၢ်တတီၤန့ၣ် ပှၤလဲၤနုာ်ခးန့ၣ် ဒုၣ်ဒါသုးမီၤစိရိၤအပှၤ ပျူစောထီးန့ၣ် သံဝဲဒၣ်အဂၤ 10 နီၤ, ပှၤန့ၢ်ဝဲဒၣ်တၢ်စုကဝဲၤအိၣ်ဒၣ် တၢ်ကစီၣ်ပာ်ဖျါနီၤ. စကဲကီၢ်ဒိၣ်မ့က့ကီၢ်ဆၣ် ကၣ်က့ပျူစောထီးအသုးကလၢၤတၢ်လီၢ်တတီၤန့ၣ် ပှၤလဲၤနုာ်လီၤခးဝဲဒၣ်ဒီး အပှၤသုးဖိန့ၣ်သံဝဲဒၣ်အဂၤ 10 နီၤ, ဒီးပှၤန့ၢ်ဝဲဒၣ် န့ၢ်ဝဲကျိဒီးတၢ်စုကဝဲၤအါဂီၢ်န့ၣ် မ့ၢ်ဝဲဒၣ်လၢ CRF နီၤ, CRF န့ၣ် အကဲဝဲဒၣ်လၢပှၤကၠိဖိသုးကရၢနီၤ, ကျောင်းသားတော်လှန်ရေးနီၤ, CRF ပှၤကၠိဖိသုးကရၢ ဖုအိၣ်တဖုနီၤ, တမ့ၢ်လၢ ABSDF နီၤ, ဝဲဖဲန့ၣ်အိၣ်တဖု, ထုးထီၣ်ဒီးလီၤဝဲတၢ်ကစီၣ်န့ၣ်လီၤနီၤ. ဖဲမဟါလါအီကူး 26 သီ ဂီၤခီဆၢကတီၢ်နီၤ, တၢ်လဲၤနုာ်ခးလီၤဝဲဒၣ် ပျူစောထီးအစခါန့ၣ်နီၤ, မ့ၢ်ဝဲဒၣ်လၢတဲ ပှၤကၠိဖိတၢ်ပၢၢ်ဆၢကရူၢ်မ့ၢ်နီၤ, မ့ၢ်လၢ SRF အယုၢ်ဝဲမံၤလၢ တ့ၢ်လွၤဒီမ့ၢ်နီၤ, ပကဖ အသုးကရၢဒီးနီၤ, local PDF သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်ပာ်ဖှိၣ်မၤသကိး လဲၤနုာ်ခးသ့ဝဲန့ၢ်ဝဲဒၣ်န့ၣ်နီၤ, ဒုၣ်ဒါသုးမီၤစိရိၤ သံဝဲဒၣ်အဂၤ 10 မ့ၢ်နီၤ, ဒီး အဘၣ်ဒိဘၣ်ထံးအိၣ်ဒံးဝဲဒၣ် ယဲၢ်ဂၤအဆၢကတီၢ်အိၣ်ဝဲဒၣ်န့ၣ်, မ့ၢ်ဝဲဒၣ်လၢ SRF သုးကရၢတပၤနာ်က့န့ၣ် ဘၣ်ဒိဝဲဒၣ်သၢဂၤနီၤ, လၢတၢ်ဘါယိၣ်တအိၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ် အဝဲဒၣ်ပျူစောထီးအသုးကလၢၤန့ၣ် ပှၤသ့န့ၢ်ဝဲတၢ်စုကဝဲၤလၢ အစခါပူၤန့ၣ် မ့ၢ်ဝဲလၢ Campbell န့ၣ် Campbell M2 န့ၣ် ခံကျီနီၤ, ခံခိၣ်မ့ၢ်နီၤ, ပျီဆီန့ၣ် ခံခိၣ်တဒၣ်, ပျီဆီန့ၣ် ကျိကလဲၤကျ့လဲၣ်, ပျီဆီန့ၣ် အဝဲဒၣ်မ့မ့ၢ်လၢ sorry ကွၢ်တဘျီနီၤ, အပျီဆီန့ၣ် ကမ့ၢ်ဘိးကၢ်န့ၣ် ပ ကလဲၤကျ့ ခံခိၣ်က့နီၤ, တဘျီ ကျိချံန့ၣ် အဝဲဒၣ်ဝးဖီးသၢဝးနီၤ, 189 ဖျၢၣ်, တလဲၤပျီဆီကျိချံန့ၣ် 72 ဖျၢၣ်နီၤ, ပျီဆီန့ၣ် အဝဲဒၣ်ဘိးကၢ်နီၤ, ကိလိကံမ့ၢ်နီၤ, အကျိချံန့ၣ် နံၣ်ဃုဖဲန့ၣ် 72 ဖျၢၣ်ဒီး Campbell ကျိ magazine န့ၣ် ယဲၢ်ခါနီၤ, တ phone န့ၣ် 28 ဖျၢၣ်ညါ, ပှၤ phone တစှၤဂၤနီၤ ပှၤကျါန့ၣ် 28 ဖျၢၣ်ဒီး ပှၤကညီဖံန့ၣ်ပှၤဒီး တၢ်သံဂၤ 10 မ့ၢ် 28 ဖျၢၣ်နာ်က့ အိၣ်တဘျုးဂၤညါပှၤကျါန့ၣ်လီၤ. ပှၤသ့န့ၢ်ဒီး phone 28 ဖျၢၣ်ညါ, တဂၤကမၤခံဖျၢၣ်သၢဖျၢၣ်ဃီ, ဒ်သိးဝဲဒၣ်ပဖီၣ် phone သၢဖျၢၣ်လွံၢ်ဖျၢၣ်ညါန့ၣ်နီၤ, အဝဲန့ၣ်ကမၤခံဖျၢၣ်သၢဖျၢၣ်ညါန့ၣ်ဃီ, တၢ် phone ကီၢ်ပယီၤပှ့ၤဘၣ်လီၤနီၤ, မ့ၢ်မၤ phone ပှ့ၤဒိၣ်သိးပဖီၣ်ဒီး မၤတဂၤနၢ်လွံၢ်ဖျၢၣ်ယဲၢ်ဖျၢၣ်ဒီး တညီဘၣ်နီၤ. ဝဲပဖီၣ်ဒီး phone တဖျၢၣ်တကလးဘျဲၣ်လဲၣ်, အန့ၣ်မ့ၢ် iPhone ဒံးဘၣ်, iPhone ဒံးဒီး က့ယိၤထီၣ်ဘၣ်ခံကလးသၢကလး ပဖီၣ်န့ၢ်လၢၤဝဲလဲၣ်နီၤ, ပကမၤလီၤဖဲ အပတီၢ်ဖုၣ်ဖုၣ်ဘၣ်ကဲ ဒီးဖဲမ့ၢ်ဂ့ၢ်ကီၢ်ဆၣ် တၢ်ပၢၢ်ဆၢကရူၢ်ကရၢသ့ၣ်တဖၣ်န့ၣ်နီၤ ပာ်ဖှိၣ်မၤသကိးဝဲဒၣ်အသုးပာ်ဖှိၣ်န့ၣ် ခဲအံၤန့ၣ် တဲဒၣ်သးကဟူးဂဲၤဝဲဒၣ် ဆူၣ်နီၣ်မ့ၢ်အလီၢ်ဒ်သိးလၢညါမ့ၢ်နီၤ. ကန့ၣ်အဃိန့ၣ် ဖဲမ့ၢ်ဂ့ၢ်ကီၢ်ဆၣ်ကိပူၤနီၤ ပှၤလၢအကဲဝဲဒၣ်ဒုၣ်ဒါသုးမီၤစိရိၤအ ဒေါက်တာ ဒ်သိး ပျူစောထီးသ့ၣ်တဖၣ် အိၣ်ဝဲသဝီသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် သုတအိၣ်ကးဘူးဒီးဝဲဒၣ် ဒုၣ်ဒါသုးမီၤစိရိၤအပှၤမ့ၢ်နီၤ အပှၤ ဒေါက်တာ လၢအတၢ်မၤစၢၤဝဲတၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ကၠီၤကၠူမ့ၢ်ယံၤနီၤ. ကန့ၣ်အဃိန့ၣ် SRF အသုးခိၣ်တၢ်မူနီၤ အမံၤလၢ စယၤစၣ် အဝဲဒၣ်စံးဘၣ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤ. အဝဲမ့ၢ်လၢစကဲကီၢ်ဒိၣ်တၢ်ကစီၣ်နီၤ တၢ်ကစီၣ်လၢ စိတ်ဝင်စား ယဲၢ်ဖိန့ၣ် တဲပၠးသုးမုၢ်သရၣ်သမါလီၤနီၤ တၢ်သ့န့ၢ်ဝဲဒၣ်တၢ်စုကဝဲၤမ့ၢ်နီၤ. မ့ၢ်ဝဲဒၣ်တၢ်ကစီၣ်လၢအမုာ်ခဲလၢာ်န့ၣ်လီၤ. တၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ စံးဘျုးဘၣ်က့ၤမိၢ်ပၢ်သရၣ်သမါလၢကီၢ်ယတၢ်ကစီၣ်အံၤ ဆူလၢကီၢ်မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.